ဘၣ်န့ၣ်လီၤ. ထဲထံၣ်ဒုးယတၢ်န့ၣ် အဆင်ပြေလံဘၣ်နီၤ. ယကဘၣ်အုၣ်ယတၢ် မၤကီးယဒိးန့ၢ်ဘၣ် ဥစ္စာပေါ့နော် သရၣ်အဲၣ်လီၤလၢနီၢ်ကစၢ်ဒၣ်ဝဲတဲယၤဟဲလၢဟံၣ်, ဒီးယနီၢ်ကစၢ်ဒၣ်ယဲန့ၣ် ယလဲၤလၢတၢ်ချၢ, ယလဲၤလၢတၢ်ချၢဒီး ယဟဲကတဲမ့ၢ်ယအုၣ်သးဘၣ်မ့ၢ်နီၤ. ဒီးမူကိၣ်ဖိဒီးသရၣ်ဒိၣ်နီၢ်ကစၢ်ဒၣ်ဝဲဆဲးယၤ phone, ဒီးတဲဘိ နကဘၣ်ခဲမုၢ်ဆ့ၣ်အုၣ်နသးနီၤ, ဒီးဘီယအၢၣ်လီၤမ့ၢ်မ့ၢ်, ယတဲဘီ ယကပာ်လီၤ phone စ့ၢ် ယတဲတၢ်ဘျုးဘၣ်နီၤ. ဘၣ်ဆၣ်ယကလုၢ်ဒုတသီၣ်သီပိာ်မးလၢ မုၢ်ဝဲညီကီၢ်ယၤ ဝ့ၢ်ထူၣ် ပကလဲၤအီၣ်ဒၣ် ပကလဲၤအီၣ်တမ့ၢ်ဒ်န့ၣ် စးမ့ၢ်ဖးဒိၣ်နီၤ, ယကလုၢ်န့ၣ်သီၣ်သးပံတနံၤလီၤ. ယပျံၤဒၣ် ယသးကနီၣ်မ့ၢ်နီၤ, တၢ်လီၢ်တခါအံၤဒုမ့တမ့ၢ်တၢ်လီၢ်လၢအစဲန့ၣ် ယပထီၣ်န့ၢ်ကစ့ၢ်ဖိကဘၣ်ဆၣ်မ့ၢ်နီၤ, မ့ၢ်ဘၣ်လၢပကအုၣ်ပသး ပကတဲဒၣ်ဒ်အံၤဒ်န့ၣ် ယသးကနီၣ်အါကံလီၤမ့ၢ်နီၤ. ယပျံၤဒၣ် ယဘၣ်ယိၣ်ဒၣ်လၢယတၢ်ကတိၤသ့ၣ်တဖၣ် တလဲၤသးဘၣ်မလီၤဘၣ်ဆၣ် ဒီးယဃ့ဝံသးစူၤဆိဘၣ်စ့ၢ်ကီးမ့ၢ်နီၤ. ဒီးယစံးဘျုးဘၣ်ကစၢ်ယွၤလၢ ပာ်မူယၤတုၤလၢဆၢကတီၢ်နၣ်ရံၣ်အံၤ လၢတၢ်တစိၢ်ကမီၤပူၤ ယဂဲၤဆၢထၢၣ်ဘၣ်လၢတၢ်လီၢ်တတီၤအံၤ လၢယကဘၣ်အုၣ်ဘၣ်ယသးဒ်အံၤအဃိန့ၣ်လီၤမ့ၢ်နီၤ. ဒီးတၢ်ဆၢကတီၢ်ဒုဃုာ်ဒီးဟံၣ်တၢ်ဘါအဃိသတးန့ၣ် ယနီၢ်ကစၢ်ဒၣ်ဝဲ ယကတဲာ်ကတီၤဃာ်ယသးဘၣ်ဆၣ် ယကတဲဒၣ်ထဲတခါလၢယတၢ်လဲၤခီဖျိလၢအဘူးကတၢၢ် လၢအပူၤကွံာ်သၢနွံခါန့ၣ် ယထီၣ်ဘၣ်တၢ်ဆါဟံၣ်ဘၣ်နီၤ. ဘၣ်မနုၤအဃိသတး ယထီၣ်ဘၣ်တၢ်ဆါဟံၣ်လဲၣ်န့ၣ် ယအဲၣ်ဒိးတဲ လၢ 2021 ဖဲန့ၣ် ကစၢ်ထီၣ်ဖဲန့ၣ် မ့ၢ်မုၢ်နၤခီန့ၣ် ယတၢ်ဆါမ့ၢ်နီၤ စးထီၣ်ကဲသးလၢမုၢ်နၤခီယမ့ၢ်အိၣ်န့ၣ် ယဖဲလၢအထွဲတခီန့ၣ် ဆါထီၣ် ဒီးယခဲကျ့လၢအထွဲတခီန့ၣ် ဟဲပအုၣ်ထီၣ်တကးဒီးယတၢ်စးထီၣ်ကဲသးဒ်န့ၣ် မ့ၢ်ကဲသးဒ်န့ၣ်န့ၣ် ယဆိကမိၣ်ဒၣ်ယဲလၢ ယအီၣ်မူဟဲသးအါအဃိသတးန့ၣ် အစးအဲၣ်ယၤဘီ ယအီကသံၣ်ကလံၤမ့တမ့ၢ် ယအီသကြားထံဘၣ်နီၤ ယမၤဒ်န့ၣ်ဒီး ယမံဘၣ်ဆၣ်န့ၣ် ဆါဘၣ်ဆၣ် ယမံန့ၢ်ဒံးမ့ၢ်နီၤ မ့ၢ်ပၢၢ်ထီၣ်လၢဂီၤခီဒီးယတၢ်ကိးညၣ် ယတၢ်ကဲသးဒ်န့ၣ် တလါတဘျီမ့တမ့ၢ် တလါတခီကဲသးတဘျီန့ၣ် စးမ့ၢ်မ့ၢ်နီၤ ဒီးတုၤအီၤလၢခံကထိ မ့တမ့ၢ်ယစဲးကသံၣ် မ့ၢ်တိလီၤသးလၢမုၢ်ဆါခီ ယကိာ်မူတကဲစိာ် ယလဲၤစဲးကသံၣ်လၢအညါန့ၣ်အိၣ်ဒီးယတၢ်ကိးညၣ်မ့ၢ်နီၤ ဒီးတုၤအီၤလၢ 2022 တနံၣ်အတီၢ်ပူၤ လါ February ဖဲန့ၣ် ဒီးယတၢ်ကဲထီၣ်သး အသီတဘျီဒု နၢ်အါကံ ညၣ်အါကံစရၣ် ကဲထီၣ်လၢဟါခီလီၤ မုၢ်နၤခီလၢယကမံဆၢကတီၢ်န့ၣ် ကဲထီၣ်ဆါထီၣ် ဆါထီၣ်ဒီးယဆိကမိၣ်န့ၣ်လၢတဘျီနာ်က့ ယအီၣ်မူဟဲသးလီၤမ့ၢ်နီၤ ယအီၣ်မူဟဲသးဒီးယတၢ်ဆါဒ်န့ၣ်စးမ့ၢ်ဒီး ယအီလီၤလီၤ သကြားအီလီၤ သကြားထံတဘျါ အီၣ်သကြားခံစိသၢစိထဲလဲၣ်ထဲလဲၣ်တဘျါဘၣ် ယတၢ်တကိးညၣ်ဒီးအဖျၢၣ်န့ၣ် ဟဲအၢထီၣ်အၢထီၣ် ဒီးယမံတန့ၢ်လၢၤဘၣ် စးတုၤဒၣ်လဲာ်န့ၣ် ယအဲၣ်ဒိးထီၣ်အ့ၣ်သးလိၤလိၤ ယလဲၤထီၣ်မး တၢ်လဲၤဟးလီၤ ယလဲၤတၢ်လီၢ်ခံ ဒီးယဟဲက့ၤလၢယခါမူ ဒီးယအဲၣ်ဒိးဘှီဒီးယလဲၤဘှီ ဒီးနၤလီၤယမံတန့ၢ်ဘၣ် တုၤလၢ 12 နၣ်ရံၣ်တခီ 1 နၣ်ရံၣ်ဖဲန့ၣ် ယမံတန့ၢ်ဘၣ်ဆါ ဒီးဖဲန့ၣ်အခါန့ၣ် ယဝဲၢ်မုၣ်ခံဂၤန့ၣ် အိၣ်လၢတၢ်ချၢ ယထွါထီၣ်နုာ်လီၤ ထွါထီၣ်နုာ်လီၤလၢဟံၣ်ကိးဝဲန့ၣ် အဝဲသ့ၣ်တသ့ၣ်ညါဝဲလၢ ယဆါယတၢ်ကဲသးဒံးဘၣ်မ့ၢ်နီၤ ဒီးအဝဲသ့ၣ်အသူလါမံတန့ၢ်ဘၣ်ဘီ ယသးဝံၣ်ယသးဒိၣ် ယသးဒိၣ်ဘၣ်ဒီး ဘၣ်မနုၤအဃိသတးလဲၣ်န့ၣ် အဝဲသ့ၣ်န့ၣ်အိၣ်ဆူၣ်အိၣ်ချ့မံန့ၢ်န့ၣ် ဘၣ်မူသးတမံလဲၣ် ယဲန့ၣ် ယအဲၣ်ဒိးမံတမံဘၣ် ခီဖျိလၢယဖဲဆါပသ့ၣ်အဃိသတး ယတမံဘၣ် ယသးဒိၣ်တၢ်ကလီ ယအိၣ်လၢယခါဘၣ်ဆၣ် ယတတဲပျးမတၤမးဘၣ်ဘီ ယဟီၣ် ယဟီၣ်တဂၤ ယဟီၣ်တဂၤဘီ ကတုၤလၢဂီၤခီ ယမံတန့ၢ်ဘၣ် ကတုၤလၢဂီၤခီ 4 နၣ်ရံၣ်တခီ 5 နၣ်ရံၣ်ဖဲန့ၣ်ဘီ ယတုၤတန့ၢ်လၢၤဘၣ်စ့ၢ်ဒီး ယစဲး phone လၢအညါတဂၤလၢစဲးန့ၢ်ကါယကသံၣ်တဂၤအိၣ်မ့ၢ်နီၤ ယစဲး phone ဘီအဝဲစ့ၢ်ကီးတအိၣ်လၢဟံၣ်ဘၣ် တအိၣ်လၢဟံၣ်ဘီန့ၣ် လဲၤအိၣ်လၢစံာ်ပျီမ့ၢ်နီၤ တအိၣ်လၢတီအူဖ့ဘၣ် ဒီး ယဘၣ်အိၣ်ခိးတုၤမုၢ်ဝါထီၣ်လီၤ. ဒီးတုၤမုၢ်ဝါထီၣ်ကဘၣ်ဝဲဒၣ် 6 နၣ်ရံၣ်တခီဖဲန့ၣ်ဘီ ယဃ့တၢ်မၤစၢၤလၢယဟံၣ်ကပၤအနီၢ်ရၣ်န့ၣ် လၢကလဲၤဆှၢယၤလၢ ဟိစၢ်ဘီနီၤ စ့ကဲမ့ၢ်နီၤ စ့ကဲလၢကသံၣ်သရၣ်မုၣ်ဒီးတၢ်သးစူၤမုၣ်အီၤ ဒီးပလဲၤဒီး ပလဲၤစ့ၢ်ကီး စ့ကဲန့ၣ် တအိးထီၣ်လၢဂီၤခီစ့ၢ်ကီးဘၣ် အိးထီၣ်လၢဟါခီ ဟါခီစ့ၢ်ဒီးအဆင်တပြေဘၣ် အဆင်တပြေဘီန့ၣ် ယဆိကမိၣ်ဒီး ယသ့ၣ်ညါကသံၣ်သရၣ်တဂၤ ကသံၣ်သရၣ်တဂၤန့ၣ် အမါန့ၣ် ပသ့ၣ်ညါကဲဝဲဒၣ်ပှၤကညီပှၤခရံာ်ဖိလီၤစ့ၢ်ဒီး ယလဲၤဃ့တၢ်မၤစၢၤလၢအဝဲအိၣ်မ့ၢ်နီၤ ယဃ့တၢ်မၤစၢၤဘီ အနီၢ်ကီၢ်အဝဲသ့ၣ်အစ့ကဲစ့ၢ်ကီးအိးထီၣ်လၢဂီၤခီ 8 နၣ်ရံၣ်လီၤ ယလဲၤန့ၣ် 7 နၣ်ရံၣ်လီၤ တဒိဒံးဘၣ်ဘီ အဝဲက့ၤတဲဘၣ်ပျးဝဲဒၣ် ကသံၣ်သရၣ်ဒီးမး တဂဲၤဆၢထၢၣ်လၢလီၢ်မံဒံးဘၣ်မ့ၢ်နီၤ မံဝဲဒၣ် အဝဲက့ၤကိးဂဲၤဆၢထၢၣ်ပၢၢ်ထီၣ်န့ၢ်ယၤဘီ ကသံၣ်သရၣ် ပျၢ်မဲာ်ပျၢ်နါ အိၣ်ကတဲာ်ကတီၤသးဝံၤဘီ ကိးယၤလၢတၢ်လီၢ်ခံတခီမ့ၢ်နီၤ တတဲမ့ၢ်တအိးထီၣ်စ့ကဲဒံးဘၣ်စ့ၢ် တဂ့ၤဘၣ်စ့ၢ် ကိးယၤလၢတၢ်လီၢ်ခံတခီ ယလဲၤနုာ်လီၤတၢ်လီၢ်ခံတခီဒီး ကသံၣ်သရၣ်စဲးန့ၢ်ယၤကသံၣ် ဝံၤဒီး အိၣ်တတီၤဖိယက့ၤလၢဟံၣ် အိၣ်တတီၤဖိဒီးကိးညါလီၤက့ၤဘၣ်လီၤဘၣ်စးမ့ၢ်နီၤ ဘၣ်ဆၣ် လီၢ်ခံတသီဘီန့ၣ် ကသံၣ်သရၣ်ကွဲန့ၢ်ယၤလံာ်သီ ယကလဲၤဒိ ultrasound ဒီးယလဲၤဒိကွၢ် ultrasound ဒီးယတၢ်အဆၢန့ၣ်န့ၣ် တမ့ၢ်ဒ်ယဆိကမိၣ်အစးအသိးဘၣ်မ့ၢ်နီၤ ယတၢ်န့ၣ်ကဲထီၣ်လၢသဲဆံးပူၤ သဲဆံးန့ၣ် ညီတစဲးဖိ ဒီးသဲဆံးကူညါပူၤန့ၣ်အိၣ်ဒီး လၢာ်ဘၣ်နီၤ အိၣ်ဒီးလၢာ်တစဲး လၢာ်ပံတနံၣ်ဘၣ်နီၤ ဘၣ်ဆၣ်န့ၣ် ယပျၢ် ယလဲၤဒိ ultrasound ဝံၤန့ၣ် ယတက့ၤပျၢ်လၢကသံၣ်သရၣ်လၢ ယစဲးကသံၣ်လၢအအိၣ်တဂၤဘၣ် ယက့ၤလၢ ခွဲစိတ်သရၣ်မုၣ် ယက့ၤဒိပျၢ်က့ၤသးဘၣ် ခွဲစိတ်သရၣ်မုၣ်န့ၣ်တဲဝဲဒၣ် ဥစ္စာဘၣ်နီၤ နသဲဆံးတခါန့ၣ် နကဘၣ်ကွဲးထုးထီၣ်လီၤဘၣ်နီၤ ဘၣ်ယသံကွၢ်လီၤတံၢ်အီၤဘၣ်နီၤ ယဘၣ်ကွဲးထုးထီၣ် လၢာ်အိၣ်လၢယသဲဆံးပူၤဧါ တဲတမ့ၢ်ဘၣ်ဒီး နဘၣ်ကွဲးထုးထီၣ်နသဲဆံးဘၣ်နီၤ ဖဲန့ၣ်ဘီယတဲယမ့ၢ်တကွဲးတန့ၢ်ဧါ တဲတန့ၢ်ဘၣ်ဒီး နကဘၣ်ကွဲးနသးလီၤဘၣ်နီၤ နကထီၣ်တၢ်ဆါဟံၣ် ခဲမုၢ်ဆ့ၣ် ယတဲအဆင်တပြေဘၣ်ဘၣ်နီၤ, သရၣ်မုၣ်လၢယကက့ၤတၢၣ်ပီၣ်ဒီးယမိၢ်ယပၢ်ဒ်လီၤ, ဘီခဲနာ်က့လါတလၢာ်ဒံးဘၣ်, လါတလၢာ်ဆိုတော့ ပတိၤလဲတအိၣ်ဘၣ်နီၤ, ယတဲလါမုၢ်လၢာ်မးလီၤ, လါမုၢ်လၢာ်မး ယကဟဲက့ၤကဒါက့ၤမးနီၤ, ယကကွဲးဖဲန့ၣ်အဆၢကတီၢ်, ဘၣ်ဆၣ်န့ၣ် ယကတံၤသရၣ်လၢစဲန့ၣ် ကတံၤသရၣ်လၢအပိာ်ခွါတဂၤန့ၣ် အဝဲ ဘၣ်ယိၣ်လၢယဂီၢ်လၢတၢ်လၢာ်ဘူၣ်လၢာ်စ့ကအါအသး အဝဲဟ့ၣ်ကူၣ်ယၤဒ်သိးလၢ ယမ့ၢ်ကွဲးအသးတၢ်လၢာ်ဘူၣ်လၢာ်စ့ကအါအသး အဝဲဟ့ၣ်ကူၣ်ယၤလၢယကအီကသံၣ်, ပှၤလၢလၢာ်အိၣ်လၢအသဒံပူၤအတၢ်စဲးဒိၣ်န့ၣ်ဒီးမး အီဝဲဒၣ်ကသံၣ် ခံနံၣ်သၢနံၣ်ဒီးအတၢ်ဘျါမး, ဘၣ်ဆၣ်ယကနၣ်နကဘၣ်အီပသ့ၣ် လၢာ်တခါကဟါမၢ်အဂီၢ် နကဘၣ်အီပသ့ၣ်န့ၢ်ရှံး, ထဲန့ၣ်ယအီတမုာ်ဘၣ်ကသံၣ်န့ၣ် ယအီထဲန့ၣ်ယအီတကဲဘၣ်, ဘၣ်ဆၣ်ယဒိကနၣ်မးနီၤ, ယဒိကနၣ်ယအီစၢကွၢ်, ယအီစၢကွၢ်တလါ, တလါဝံၤအလီၢ်ခံယလဲၤဒိကွၢ်ဒီး ယလၢာ်တခါန့ၣ် အစဲးယဒိကွၢ်န့ၣ် ယတၢ်အစဲးဟဲဒိၣ်လီၤမးနီၤ, ဘီဖဲန့ၣ် ယပာ်ကတီၢ်ကွံာ် ယတၢ်အီကသံၣ်တခါန့ၣ် ယပာ်ကတီၢ်ယအိၣ်ဒၣ်ဒ်န့ၣ်လီၤ, တသီတဘျီ ဘီဘၣ်ကဒီးလၢ လီၢ်ခံတသီန့ၣ် ယကလဲၤလၢတၢ်ဖျီဘၣ် ယကဘၣ်လဲၤမံစိရိၤမးနီၤ, ယလဲၤဆဲးကသံၣ်လီၤ ယမၤညီအီၤဒ်လီၤမးနီၤ, ယလဲၤဆဲးကသံၣ်ဒီးယတၢ်ကိးညၣ်ဒီး အ့စ့လီၤမးနီၤ, ယတၢ်ဖဲန့ၣ်ဝံၤဒီးဖဲန့ၣ်တဘျီ ကိးညၣ်ထီၣ်က့ၤ, ဒီးတုၤအဒီးလၢ 6 လါဘၣ် အပူၤကွံာ်တလါ 6 လါဘၣ် အသီ 10 ဖဲန့ၣ် က့ၤကဲထီၣ်က့ၤယသးတဘျီ, က့ၤကဲထီၣ်က့ၤသးတဘျီလၢကစၢ်ယွၤဘျုးဖှိၣ်လီၤ တကဲလၢမုၢ်နၤခီဆၢကတီၢ် ကဲလၢ ဂီၤခီမးနီၤ, စးထီၣ်ကဲသးလၢဂီၤခီ, ယတၢ်စးထီၣ်စးထီၣ် ယဒီး ဆိုင်ကယ် နာ်က့ ယဒီး ယဘၣ်အိၣ်ပသ့ၣ်မုာ်မုာ်လီၤမး, ယမ့ၢ်ဒီးကိးစိၤတန့ၢ်ဘၣ် ယဘၣ်မၢဃာ်ယခဲချံဒ်စၢ်မ့ၢ်မးနီၤ, ယအိၣ်စ့တပျ့ၤဘၣ်, ဒီး ဘီယလဲၤဆဲးဒီးကသံၣ်လၢအညါန့ၣ်အိၣ်လီၤ, ဘၣ်မနုၤသးယသ့ၣ်ညါလၢကသံၣ်သရၣ်မုၣ်တဂၤန့ၣ် အဝဲ အစ့ကဲအီၣ်ဒီးလၢဟါခီလီၤစရီ ယလဲၤဆဲးဆိပာ်ကသံၣ် ဘၣ်ဆၣ်န့ၣ် ယတၢ်န့ၣ် အိၣ်ဒၣ်လၢကိးညၣ်တဆဲးဖိလီၤ တဘျါဒ်သိးလၢညါခီလၢၤဘၣ်ဘီ တၢ်တဘျီအံၤဒုး ယကဘၣ်ကွဲး ယသ့ၣ်ညါလၢအသးလီၤမးနီၤ, တလီၤဆီလၢၤဘၣ်, မုၢ်လီၢ်ခံမုၢ်ကဲလီၤအသးဒ်ဒ်လီၤစရီ ကဲထီၣ်တၢ်ကီတၢ်ခဲ လၢယဂီၢ်ထီဘိလီၤမးနီၤ, ဒ်သိးယမုၢ်လဲၤက့ၤတၢ်လၢတၢ်လီၢ်အဂၤစရီ မုၢ်ကဲသးဒ်သိး အဆင်တပြေဘၣ်စရီ ယပာ်လီၤယသးလၢယကကွဲးထူၣ်ထီၣ်ဘၣ်နီၤ, ဘီဟါခီလီၤဘီ ယလဲၤလၢကသံၣ်သရၣ်မုၣ်ဘီ ယလဲၤဒိးပျၢ်လံာ်ဘီ ကသံၣ်သရၣ်မုၣ်ကွၢ်န့ၢ်ယၤလံာ် နသးကွဲးလၢခံလါဘၣ်ကတည်းက ခဲအံၤနတၢ် အဒ့စၢၤအိၣ်လံ 4 လါလံဘၣ်နီၤ, ဘီယတဲအ့ၣ်ဘၣ်နီၤ ယကကွဲးထူၣ်ထီၣ်လီၤမးနီၤ, ယကကွဲးထူၣ်ထီၣ်ကီးလီၤ, တဲနကထီၣ်တၢ်ဆါဟံၣ်တဟါအံၤဧါ ယတဲ တကတဲာ်ကတီၤဘၣ်ယသးဒံးဘၣ်မးနီၤ, တဟါအံၤဒုးတထီၣ်ဒံးဘၣ်ဘီ အဝဲတဲယၤခဲမုၢ်ဆ့ၣ် နကဘၣ်ထီၣ်တၢ်ဆါဟံၣ်ဒီးခဲတစ့ၢ် နဘၣ်ကွဲးနသးလီၤမးနီၤ. ဘီယအိၣ်ကတဲာ်ကတီၤယသး, တုၤမ့ၢ်တၢ်ဆၢကတီၢ်ဘၣ်ဒီး ယထီၣ်တၢ်ဆါဟံၣ်, ဒီးပထမတသီ လၢယမံလၢတၢ်ဆါဟံၣ်ဘၣ်နီၤ ယအဲၣ်ဒိးတဲတစဲးဖိဘၣ်နီၤ, ယမံတၢ်ဆါဟံၣ်န့ၣ် တၢ်မၤသး ယမံန့ၣ် တၢ်တနၤန့ၣ်ဂၤသီ တၢ်ဖံးဒီးဃာ်ယၤ ဒီတဂၤညါ ယဟူးတန့ၢ်နီတစဲးဘၣ်မးနီၤ, ယဟူးတန့ၢ်နီတစဲးဘၣ်, ယသးကတိၤယသးကီၢ်ယပူၤဒ့မုၢ်နာ်က့ ယကီၢ်တန့ၢ်ဘၣ်, ယထးခိၣ်လၢယအီၣ်ဒီးတန့ၢ်ဘၣ်ဆၣ်န့ၣ် လၢယသးပူၤဒုးယသ့ၣ်နီၣ်ဒီးကစၢ်ယွၤ ယသ့ၣ်နီၣ်ကစၢ်ခရံာ် လၢယသးပူၤနီၤ, ဘၣ်အိၣ်တတီၤဖိမးတၢ်ခဲလၢာ် တၢ်လၢအဃၢတၢ်ဖံးဒီးယၤတခါန့ၣ် တအိၣ်လၢၤဘၣ်နီၤ, ကဲထီၣ်ဒ်သိးပိာ်မုၣ်မးနီၤ, ယလဲၤခီဖျိဘၣ်န့ၣ်တမ့ၢ် တၢ်အဆိကတၢၢ်လၢယဂီၢ်တဘျီဘၣ်, ယခီဖျိဘူးတၢ်ဒ်န့ၣ်အိၣ်, လၢယလဲၤလၢ Mandalay ယမံလၢ hotel ဖဲန့ၣ်ခါန့ၣ်က့ ခီဖျိဘၣ်တဘျီ, ဒ်န့ၣ်စ့ၢ် ဘၣ်ခံသီတသီဂီၢ်န့ၣ် ယကဘၣ်ကွဲးကါယသး, တၢ်လၢယပျံၤကတၢၢ်မးနီၤ, တၢ်လၢယထံၣ်ဘူးလၢပှၤမူကွဲးပှၤသးစၢ် ပှၤပၢနုာ်နခါပာ်လၢပှၤနါဒ့န့ၣ် ယပျံၤကတၢၢ်လီၤ. ဘၣ်ဆၣ်ယနီၢ်ကစၢ်ဒၣ် ယကဘၣ်ခီဖျိစ့ၢ်ဒီး သရၣ်မုၣ်တဂၤန့ၣ် ဟဲလၢယအိၣ် လၢတချုးယကွဲးအသးအခါန့ၣ် အဝဲပၢနုာ်ယၤနခါပာ်, သရၣ်မုၣ်တဂၤန့ၣ် အသးပှၢ်တစဲးလံ ပၢနုာ်ယၤနခါပာ်ဘၣ်, အတၢ်စံးတပျ့ၤဘၣ်, တုၤလၢယနါဒ့ဖဲန့ၣ် ပာ်တခါန့ၣ် တ့ၢ်တလၢနုာ်လၢအသးဘၣ်, ယပုၢ်ဒ့မုၣ်တဲ နနခါပျါလိာ်ဒီး, တဲယၤဒ်န့ၣ်, ယတဲနခါပျါလၢအပၢ်ယသးဘၣ်, နခါပျါလိာ်အပၢ်မး, နခါပၢ်မးသ့ဒၣ်လၢဝဲနီၤ, တၢ်တခါဒီး နခိၣ်သးဃံဆါနနၤဒီး ကဆါနမဲာ်ထံလီၤရူသ့ၣ်ရူၤရူၤရူၤလၢန့ၣ် ကသံၣ်သရၣ်မုၣ်ဒၣ် ထိန့ၢ်အစံးတပျ့ၤဘၣ်နီၤ, တူန့ၢ်အနါဒ့ပာ်တခါစံးတပျ့ၤ, ဘၣ်ဆၣ်တူအနံၣ်ပျၢ်လၢတုၤလၢ ယကိာ်ယူၢ်ဖဲန့ၣ်န့ၣ် ယကလုၢ်တထွါလၢၤဘၣ်, ယကလုၢ်တထွါ ယတဲ ဆရာမ အသံမထွက်တော့ဘူး, ယတဲအီၤဒ်န့ၣ်မးနီၤ, အသံမထွက်တော့ဘူး, သမီးဖြုတ်ချင်လား, ပြန်ဖြုတ်လိုက်မလား, ယတဲ အနီၢ်ကီၢ်န့ၣ် ယဘၣ်ယိၣ်ဆိမ့ၢ်န့ၣ် လဲၤဘၣ်လံ, ငါအသံအိၣ်မး သီထံၣ်ဝဲဘၣ်လၢမးနီၤ, ငါအသံအိၣ်ဒီးပျဲၢ်ဝဲန့ၣ်ထဲ အသံမထွက်တော့ဘူးန့ၣ်ထဲ သရၣ်မုၣ်ထူၣ်ထီၣ်က့ၤန့ၣ်, ဟဲ သမီး နှမြောစရာကြီးတဲ့, နင်ဟာ ဒီထိတော့ ရောက်နေပြီန့ၣ် ပြန်ထုတ်လိုက် နှမြောစရာဘၣ်, ယနါဒ့အံၤသ့ၣ်လီၤ ယဘီၣ်ထွါထီၣ်မးနီၤ, ယမဲာ်ထံလၢလီၤ ယမဲာ်ထီၣ်ဂီၤဒီဘ့ၣ်, ယလဲၤဘီၣ်လၢ ယချိုးခါအင်သာဖဲန့ၣ်ဘၣ်, ယက့ၤထွါထီၣ် ယက့ၤထွါထီၣ် က့ၤပၢနုာ်ယၤအသီတဘျီန့ၣ် အဆင်ပြေမးနီၤ, ယကိာ်ပူၤစ့ၢ်ဒီးအဆင်ပြေ, ဘၣ်ဆၣ်နပၢနုာ်နခါပာ်န့ၣ် နမိၢ်ဂဲၤဆၢထၢၣ်န့ၣ် အဆင်တပြေဘၣ်နီၤ, နမိၢ်မံနီၤပူၤအဆင်ပြေ, ဖဲန့ၣ် ယတၢ်လဲၤခီဖျိဖဲန့ၣ်တခါလၢတၢ်လၢယပျံၤကတၢၢ်လၢယကဘၣ်လဲၤခီဖျိန့ၣ် ယလဲၤခီဖျိဘၣ်ဖဲန့ၣ်တခါ, ဒီးတုၤဒီးလၢယကလဲၤခွဲးခါအဆၢကတီၢ်စ့ၢ်ကီး ယလဲၤတုၤလၢခွဲးခါဒ်သိး ယသူတပျံၤတၢ်အဂီၢ်မးနီၤ, ယသူတပျံၤတၢ်အဂီၢ်န့ၣ် မ့ၢ်စ့ကသံၣ်သရၣ်န့ၣ် တဲကဒံတဲကဒါယၤ တဲလီၤနံၤယၤဒီး ဖဲန့ၣ်ဒီးဟ့ၣ်ယၤမ့ၢ်စ့, ဒီးကသံၣ်သရၣ်မုၣ်လၢကခွဲးစဲးယၤဟဲတုၤခါန့ၣ် ကတိၤတၢ်ဒီးယၤဒ်မး, ကတိၤတၢ်ဒီးယၤစ့ၢ် ယဲဒီပုၢ်ဝဲၢ်ပမဲာ်ဂာ်လီၤအသး ပှၤလၢတထံၣ်ညီနုၢ်ဘၣ်စ့ၢ် တဲဝဲလၢပမဲာ်ဂာ်လီၤအသး ဖဲန့ၣ်အခါ ယဝဲၢ်မုၣ်လၢလဲၤအိၣ်ခီယၤတဂၤန့ၣ် အိၣ်လၢတၢ်ချၢဘၣ် ကသံၣ်သရၣ်မုၣ်ဒၣ်ဟဲဒီးထံၣ်ဝဲလၢယဝဲၢ်မုၣ် ဖုၣ်ဘၣ်အသး, တဲ ဒီးတၢ်တဂၤသးကခွဲးသးအိၣ်လၢတၢ်ချၢဘၣ်မလဲၣ်နီၤ, ဟဲတုၤလၢတၢ်ခိၣ်ညါဝဲထံၣ်လၢယၤဝဲတဲ, သမီး သမီးအမွၢ်လားတဲ့, ဘၣ်ယအဲၣ်လီၤဒီး ယအဲၣ်လီၤ ဟုတ်ကဲ့ အနီၢ်ကီၢ်န့ၣ် ပှၤဟ့ၣ်ယၤမ့ၢ်စ့ ယကနၣ်ယသးပ့ၤနီၣ် စးထီၣ်ယသးဒီး ယအၢၣ်လီၤနါစိၤလၢယတသ့ၣ်ညါတၢ်နီတမံၤဘၣ်နီၤ. ဒီးဖဲန့ၣ် ဝံၤအလီၢ်ခံဒီး ကစၢ်ယွၤဘျုးဖှိၣ်အဃိသတး ယကွဲးကါဘၣ်ယသးဂ့ၤဂ့ၤဘၣ်ဘၣ်, ဒီး ယကွဲးကါယသးဝံၤဒီးတၢ်လၢယခံစားဘၣ်မ့ၢ်နီၤ, တၢ်လၢခံစားဘၣ် တသီခံသီအတီၢ်ပူၤန့ၣ် ယဆ့ၣ်နီၤဒၣ်ယကစၢ်ယွၤတၢ် ယမံနီၤယကစၢ်ယွၤတၢ်န့ၣ် သဲအဆင်တပြေဘၣ်. တမ့ၢ်လၢယမၤပိာ်ယသးမ့ၢ်နီၤ, တနီၤနီၤစိၤတဲဝဲဒၣ် ပှၤဆ့ၣ်နီၤပှၤဆၢထၢၣ်အဆင်ပြေလီၤမ့ၢ်, ယမ့ၢ်ဆ့ၣ်နီၤန့ၣ် ဆါအါကံလီၤ, ယမ့ၢ်က့ၤမံနီၤလၢဆါပသ့လီၤမ့ၢ်နီၤ. ဒ်န့ၣ်စ့ၢ်မ့ၢ်ယပုၢ်ဒ့မုၣ် ယမ့ၢ်အဲၣ်ဒိး ဒ်သိးယမ့ၢ်အဲၣ်ဒိးစံးစိၤ တဲမ့ၢ်ယပုၢ်ဒ့မုၣ်ဟဲဝံၤဒီးယၤ, ဒီး လၢခံဝဲပှၤဂဲၤဃုာ်ယၤတကဲဒီး ပှၤဒုးစံးယၤဒ်စ့ၢ်မ့ၢ်နီၤ, ယစံးဆၢယလီၤဒ်စ့ၢ်မ့ၢ် ပှၤဟဲပာ်န့ၢ်တၢ်စံးသပၢ ဒ်န့ၣ်စ့ၢ်မ့ၢ်စ့ၢ်ကီး ပှၤမုၢ်ကွၢ်န့ၣ် ကကဲသိးယမၤအပိာ်နီၢ်ကီၢ် ယတမၤအပိာ် တသီခံသီအတီၢ်ပူၤန့ၣ် ယဂီၢ်အဆင်တပြေနီၢ်ကီၢ်ဘၣ်. အဆင်တပြေနီၢ်ကီၢ် ယဂီၢ်မုၢ် ပထမခါသးကဒုးစံးယၤလၢယလီၢ်ဒ်န့ၣ် ယတကးဘၣ် ယမဲာ်ဆှးဝဲ ယတဲယကလဲၤဒၣ်ကစၢ်တၢ်မူဝဲဆၢထၢၣ်ယၤမ့ၢ်နီၤ, ယတကးဘၣ် ဘၣ်ဆၣ်လၢ ယဂီၢ်မုၢ်မၤန့ၢ်ယၤဒ်န့ၣ်ဝဲ ယစံးဆၢဒ်န့ၣ် အဆင်ပြေ ယစံးဆၢဒ်န့ၣ် ယဂီၢ်မုၢ်တဲန့ၣ် ကးဝဲမ့ၢ်ဘၣ်ဟီလၢ ဒ်ပီ ယတၢ်အဆင်ပြေလဲၤခီဖျိဘၣ်ဒ်န့ၣ်မ့ၢ်နီၤ, ယတဲဒ်စိၤဒၣ်က ယအဲၣ်ဒိးတဲတၢ်လဲၤခီဖျိတခါတခါတဒ်သိးဘၣ်မ့ၢ်နီၤ, ဘၣ်တၢ်လဲၤခီဖျိသီတခါ ပတဲကြၢးတကြၢးစိၤထဲ ယအဲၣ်ဒိးတဲယခံစားဘၣ်တခါဒီး ပှၤပၢနုာ်န့ၢ်ဝဲစံးပာ် ပှၤပၢနုာ်ဝဲစံးပာ်ဒီးပှၤထုးထီၣ်ဝဲအလီၢ်ခံန့ၣ် ယအိၣ်ဒၣ်ယကစၢ်ယွၤတၢ်န့ၣ် တၢ်လီၤဆီဘၣ်ယၤတခါ ယအဲၣ်ဒိးစံးဆၢယသ့ၣ်ညါ, ဘၣ်ယမ့ၢ်အိၣ်ဒၣ်ယကစၢ်ယွၤတၢ် ယစံးတခါ ဟဲလီၤဒၣ်အသးဒ်န့ၣ်ဘၣ် ယဘၣ်ယိၣ်ကဒီး တၢ်တခါယမ့ၢ်ကဲထီၣ်ဂ့ၤ ပိာ်မုၣ်လုၢ်တယါ ယမ့ၢ်ယစံးကလီၤဒ်အမ့ၢ်လီၤဧါ အဆင်တပြေဘၣ်ဘၣ်နီၤ, တၢ်ဘၣ်ယိၣ်ဟဲထီၣ်ဒီးတခါ ဘၣ်သရၣ်မုၣ်ဝဲန့ၣ် ဟဲကွၢ်ယၤဝဲတဲ သမီးဘယ်လိုနေသေးလဲ ဘၣ် ယတဲပျးယကၠိကၠီ ယကဲသးဒ်အံၤဒ်လဲၣ်ဝဲသရၣ်မုၣ်လၢကမၢကမၣ်ဝဲဘၣ်နီၤ, ကမၢကမၣ်ဝဲဒၣ်ဒ်န့ၣ် ပှၤကဲ ဘၣ်တဲဝဲဒၣ် သမီး ဟိုစၢ် ဆီနဲ့ပတ်သက်တဲ့ ဆီပိုးရောဂါတွေဘာတွေရှိဘူးလား ဘၣ်နီၤ, ယတဲတအိၣ်ဘၣ်ဘၣ်နီၤ, ဘၣ်ဆၣ်ကစၢ်ယွၤဘျုးဖှိၣ်လီၤ တသီဒီးခံသီကပှဲၤဒီးအတီၢ်ပူၤ ခံသီကပှဲၤဘၣ်န့ၣ် တၢ်တခါန့ၣ် တကဲလၢအသးလၢၤဘၣ်နီၤ, ယစံးဘျုးဘၣ်ကစၢ်ယွၤ ယဘၣ်ယိၣ်တ့ၢ်အီၤလီၤမး ယဘၣ်ယိၣ်လၢ ကဲသးဒ်န့ၣ်စ့ၢ်မ့ၢ်အဃိသတးမး ယစံးဘျုးကစၢ်ယွၤလၢတကဲသးဒံးမး, ဒီးဝံၤအလီၢ်ခံကစၢ်ယွၤဘျုးဖှိၣ်အဃိ အိၣ်ပှဲၤဒီးသၢသီန့ၣ် ယဆ့ၣ်နီၤထီၣ်ကဲ ယလဲၤယက့ၤကဲ ယစံးဆၢကစၢ်တၢ် ယလဲၤယက့ၤကဲအဃိသတး ယစံးဘျုးဘၣ်ကစၢ်ယွၤ, ဒီးသၢသီပှဲၤဒီးသရၣ်မုၣ်တဲအဆင်ပြေခဲလၢာ်ဘၣ်, ဒုးစံးလီၤယၤလၢတၢ်ဆါဟံၣ်, ဒီးသရၣ်မုၣ်တဲယၤစ့ၢ်ကီးလၢသရၣ်မုၣ်ကွဲးယၤဝံၤအလီၢ်ခံတဲယၤ ယသဒံပူၤန့ၣ် ယသဒံပူၤန့ၣ် ထီကလဲာ်န့ၣ်သံဒီး ထီကလဲာ်သံဒီး ထီကလဲာ်တခါန့ၣ် လဲၤနုာ်လီၤဒီး တၢ်ကစဲးနုာ်ဒီးနုာ်တသ့ဘၣ် တၢ်ကထွၣ်ဒီးထွၣ်ဒီးတသ့ဘၣ်အဃိသတး သံတ့ၢ်မးတဲယၤဒ်န့ၣ်, ဒီးယလၢၢ်ဖိန့ၣ်လၢယသဒံပူၤန့ၣ်အိၣ်သၢဖျၢၣ်ဘၣ်နီၤ, တနီၤနီၤန့ၣ် ပဒီပုၢ်ဝဲၢ်သ့ၣ်ညါဝဲဒၣ်လၢ ယကွဲးယသဒံပူၤလၢာ်စိၤဒီး ဆိကမိၣ်န့ၣ်လၢယထုးထီၣ်ကွံာ်လၢာ် လဲၤအိၣ်လၢယသဒံပူၤနီၢ်ကီၢ်န့ၣ် ယဘၣ်ကွဲးထုးထီၣ်ယသဒံဒီဖျၢၣ်ဘၣ်နီၤ, ဘၣ်ဆၣ်ဒီးယအဲၣ်ဒိးတဲလၢကစၢ်ယွၤဘျုးဖှိၣ်အဃိ တၢ်လဲၤခီဖျိ တၢ်အိၣ်မူပူၤဒ်န့ၣ် ပထီၣ်ဘၣ်တၢ်ဆါဟံၣ်မ့ၢ်တၢ်အဆိကတၢၢ်, ဒီးယပျံၤစ့ၢ်ကီးတၢ်လၢ ယကဘၣ်လဲၤခီဖျိ ယပျံၤကလီ ယဘၣ်ယိၣ်ဖဲန့ၣ် ယမဲာ်ဆှးဖဲန့ၣ် ယနီၢ်သးအဃိသတး ယထုးတၢ်ဆၢကတီၢ်စ့ၢ်ကီးမ့ၢ်နီၤ, မ့ၢ်ဘၣ်ဆိန့ၣ် ယကဘၣ်ကွဲးသးန့ၣ်လၢခံလါပှၤကတၢၢ်, ဘၣ်ဆၣ် ယမ့ၢ်က့ၤဆိကမိၣ်ကွၢ်န့ၣ် ဒ်လဲၣ်ဒ်လဲၣ် တၢ်လၢဖဲယလဲၤခီဖျိဆၢကတီၢ်န့ၣ် ခီဖျိလၢကစၢ်ယွၤဘျုးဖှိၣ်အဃိသတးန့ၣ် ယလဲၤခီဖျိဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်, ဒီးယစံးဘျုးဘၣ်စ့ၢ်ကီး ယအဲၣ်ဒိးတဲတခါတမ့ၢ်နီၤ, ဖဲလၢဂီၤကမူအီၣ်ထီၣ်ဝဲဒၣ် phone န့ၣ် ပနၢ်ဟူလီၤမး, ပမူမံဘၣ်ဆၣ်ပနၢ်ဟူလီၤ, ထီဘိတဘိယူၢ်ဃီ down pressure ဆၢကတီၢ်န့ၣ် ပှၤသ့ၣ်နီၣ်ယၤလၢတၢ်ထုကဖၣ်မး ယနၢ်ဟူယမံဘၣ်နီၤ, ယနၢ်ဟူယမံ ဆိုတော့ ယသးမံလီၤ ယကစၢ်ရၣ်မး ယကဘၣ်ဘါယကစၢ်ရၣ်မး ယတဘါလၢၤဘၣ် ယဆၢသၢ ဒ်န့ၣ်စ့ၢ်မ့ၢ်လီၤမးနီၤ, ယဆၢသၢဒ်န့ၣ်စ့ၢ်မ့ၢ်လီၤ ယစံးဘျုးစံးဖှိၣ်ဘၣ် ယတၢ်အိၣ်ဖှိၣ်ဖိပှၤလၢသ့ၣ်ညါယၤမ့ၢ် တသ့ၣ်ညါယၤမ့ၢ် လၢသ့ၣ်နီၣ်ယၤထီဘိတၢ်ထုကဖၣ် ယစံးဘျုးသုနီၢ်ကီၢ်လီၤ. ဘၣ်မနုၤလဲၣ်ဆို ယကစၢ်ရၣ် ယတဘါလၢယီၢ်လၢၤဘၣ်. ဒီးယစံးဘျုးဘၣ်စ့ၢ်ကီး ယဒီပုၢ်ဝဲၢ် ဖဲလၢယထီၣ်တၢ်ဆါဟံၣ်အခါမး လၢပှၤလၢ သးအိၣ်ယၤမၤစၢၤယၤ ဟ့ၣ်မၤဘူၣ်မၤတီၢ်ယၤ ယမိၢ်ယပၢ်ဒီပုၢ်ဝဲၢ် ပှၤတဂၤဒီးကိးဒုကိးနီၢ်ဂၤဒဲး လၢယသ့ၣ်ညါအိၣ် ယတသ့ၣ်ညါအိၣ် လၢပာ်ဖျါထီၣ်တၢ်အဲၣ်လၢယဖီခိၣ် ယစံးဘျုးသုတဂၤဒီးကိးဒုကိးနီၢ်ဂၤဒဲး, ယွၤကဆိၣ်ဂ့ၤသုလၢသုတၢ်အိၣ်မူပူၤထူးထူးတီၤတီၤန့ၣ်တက့ၢ်. ဒီးတဂီၤအံၤတၢ်အုၣ်သးဒ်တမ့ၢ်တၢ်အဒိၣ်မူတၢ်လီၤလီၤဆီဆီဘၣ်. ဘၣ်ဆၣ်န့ၣ် ယအဲၣ်ဒိးတဲလၢယတၢ်လဲၤခီဖျိလၢ တချုးယလဲၤခီဖျိခါဒ်ယအိၣ်လၢတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်လီၤ. ဘၣ်ဆၣ်ဖဲလၢယလဲၤခီဖျိခါဒ်ယလဲၤခီဖျိဘၣ်ပှဲၤဒီး ကစၢ်ယွၤအဘျုးအဖှိၣ်အဃိ ယစံးဘျုးဘၣ်ဒီး မ့ၢ်တၢ်အုၣ်သးလၢတဂီၤအံၤတဆံးတက့ၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ.